တၢ်ဆိကတၢၢ်ဒ်စံးဘျုးကစၢ်ယွၤလီၤ. ဒီးအဒိၣ်အအံၤစံးဘျုးစ့ၢ်ကီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, အဝဲသ့ၣ်တသးပ့ၤနီၣ်ပှဲၤဒူၣ်ဖိထၢဖိဘၣ်. မ့မ့ၢ်တခီဟ့ၣ်ဒံးပှၤတၢ်ခွဲးတၢ်ယာ် လၢပကဟဲဒီးဟံးန့ၢ်သကိးတၢ်ရဲၣ်လီၤကျဲၤလီၤလၢမုၢ်ဟါနၣ်ရံၣ်ဒ်အသိးအဃိဒီး, ယသးခုဒီးယစံးဘျုးဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီးလီၤ လၢတၢ်တဆိကမိၣ်အပူၤလီၤ. မၤန့ၢ်ကၢၢ်ဒီးယဖိဒိၣ်မုၣ်သရၣ်မုၣ်ထံဆၢဟဲဒီးတဲယၤ, အမိၢ်ဧၢ, တဟါညါအံၤန့ၣ် နကဟဲဟ့ၣ်တၢ်ကစီၣ်ကသ့ဧါ. ယတဲအီၤသ့ကစီဒီး. ဘၣ်မနုၤအဃိလဲၣ်န့ၣ် ယနီၢ်ကစၢ်ဒၣ်ယဲန့ၣ် မ့တမ့ၢ်လၢကစၢ်ယွၤပာ်မူယၤန့ၣ် ယအိၣ်မူတသ့ဘၣ်. အပူၤကွံာ်တနွံဒၣ်လဲာ်န့ၣ် ယဒိးန့ၢ်ဘၣ်သွံၣ်ဆၢဆံၣ်ဆၢ ဒီးတၢ်ဘူးယသးဒီတနွံ, ယပာ်လီၤယသးလၢ လ့တၢ်တၢ်ဘါသီ 40 န့ၣ် ယတမၤလီၤဖျိလီၤဖျဲးယသးဘၣ်. ယကလဲၤကိးဟါဒဲးန့ၣ် အဝဲအံၤမ့ၢ်ယတၢ်ပာ်လီၤယသးလီၤ. ဘၣ်ဆၣ်ဒီးယွၤအတၢ်ကတဲာ်ကတီၤလၢယဂီၢ်ဒ်လဲၣ်ဒ်ယနၢ်တပၢၢ်ဘၣ်. ယလဲၤတကဲဘၣ်. ပူၤကွံာ်မဟါ 4 သီ 5 သီန့ၣ် ယလဲၤဆူတၢ်ဘါယွၤတတုၤဘၣ်. ဒီးယသ့ၣ်ညါစ့ၢ်ကီးလၢ မုၢ်ခံနံၤမၤစ့ၢ်ကီး ပှဲၤပိာ်မုၣ်ကရၢန့ၣ် ပကလဲၤ road trip လၢပြင်ဦးလွင် လီၤ. ယအိၣ်ကတဲာ်ကတီၤဘၣ်စ့ၢ်သးလၢလၢပှဲၤပှဲၤလၢယကလဲၤလီၤ. ဘၣ်ဆၣ်ဒီး တၢ်ဘူးယသးဒီးယလဲၤတကဲဘၣ်. ယတဲဘၣ်က့ၤသရၣ်မုၣ်လီၤ, သရၣ်မုၣ်ဧၢ, ယလဲၤတတုၤဘၣ်နီၤ, ဝံသးစူၤယၤတက့ၢ်. ဒီးခီဖျိလၢယလဲၤတတုၤအဃိဒီး တဟါညါအံၤ ယဟဲဒီး ယဟ့ၣ်နီၤဘၣ်ကစၢ်ယွၤအကလုၢ်ကထါ, ဒီးယပာ်လၢအမ့ၢ်တၢ်ဆိၣ်ဂ့ၤလၢယဂီၢ် လၢယဒိးန့ၢ်ဘၣ်အီၤလၢမုၢ်တဟါညါအံၤအဃိဒီး ယစံးဘျုးက့ၤကစၢ်ယွၤဘျုးဒိၣ်မးန့ၣ်လီၤ. မ့တမ့ၢ်လၢကစၢ်ယွၤဘၣ်ဒီး ပအိၣ်မူတသ့ဘၣ်န့ၣ်လီၤ. အဃိဒီးဒ်မ့ၢ်က လံာ်စီဆှံလၢဘၣ်တၢ်ပာ်ဖျါထီၣ်အီၤ ဖဲလံာ်ယိၤဟၣ် 11 ဆၢဖိ 25, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဒီးယအဲၣ်ဒိးဖးအါထီၣ်ကဒီးလံာ်စီဆှံဖိအသီခံဒ့, 1 ကရံၣ်သူး အဆၢဒိၣ် 15 အဆၢဖိ 3, 4, လၢခရံာ်ဒိးသံအသးလၢ ပတၢ်ဒဲးဘးအဃိ, ဒ်တၢ်ကွဲးအသးအသိးန့ၣ်လီၤ. ဒီးလၢအဘၣ်တၢ်ခူၣ်လီၤကွံာ်အီၤ, ဒီးလၢသၢနံၤတနံၤန့ၣ် ဂဲၤဆၢထၢၣ်က့ၤ ဒ်တၢ်ကွဲးဝဲအသိးန့ၣ်လီၤ. သီတတီၤ ဖဲလံာ်လူၤကၣ် အဆၢဒိၣ် 24 ဆၢဖိ 5, ကလူးစံးဘၣ်အီၤ, သုဃုပှၤအမူလၢပှၤသံအကျါန့ၣ် မ့ၢ်အဘၣ်မနုၤလဲၣ်. တအိၣ်ဘၣ်ဖဲအံၤဘၣ်, မ့ၢ်အဂဲၤဆၢထၢၣ်က့ၤလံ. ကစၢ်ခရံာ် တၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ် မ့ၢ်ဝဲဒၣ်ပဝဲပှၤခရံာ်ဖိသ့ၣ်တဖၣ် ပတၢ်စူၢ်တၢ်နာ်အခိၣ်သ့ၣ်န့ၣ်လီၤ. အဃိဒီးတၢ်ဂ့ၢ်ဖိလၢယပာ်လီၤအီၤန့ၣ် မ့ၢ်ဒၣ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ်လီၤ. လီၤဆီဒၣ်တၢ်လါတလါညါအံၤ မ့ၢ်ဝဲဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤတုၤဃီၤလၢလါအသီ 40 အတီၢ်ပူၤန့ၣ် ပဝဲတၢ်အိၣ်ဖှိၣ်ကိးဖှိၣ်ဒဲးန့ၣ် ပသ့ၣ်ညါလၢပအိၣ်ကတဲာ်ကတီၤဘၣ်စၢၤပသး သီ 40 အတီၢ်ပူၤန့ၣ် ပကအိၣ်မူဒ်လဲၣ်, ပကမၤဒ်လဲၣ်, တၢ်ကမၤအသးဒီးပှၤဒ်လဲၣ်န့ၣ် ပကစးဒၣ်ဝဲပသ့ၣ်ညါလီၤဒၣ်ပသးန့ၣ်လီၤ. ယနီၢ်ကစၢ်ဒၣ်ယဲ ဒ်ယတၢ်ပာ်လီၤယသးအသိးန့ၣ် တလဲၤသးဘၣ်လီၢ်ဘၣ်စးဘၣ်. ဒိးန့ၢ်ဘၣ်တၢ်ဆူးတၢ်ဆါ ဟးတကဲ တၢ်ဘှံးသး ဒီးဘၣ်အိၣ်ဒၣ်လၢဟံၣ်လီၤ. ဘၣ်ဆၣ်ဒီးယွၤကတဲာ်ကတီၤတၢ်ဆိၣ်ဂ့ၤ အဂ့ၤကတၢၢ်လၢယဂီၢ်လၢယဒိးန့ၢ်ဘၣ်အဃိဒီး ယတစံးဘျုးကစၢ်ယွၤလၢ ယတၢ်အိၣ်မူအပူၤန့ၣ် ယအိၣ်တသ့ဘၣ်န့ၣ်လီၤ. ပမ့ၢ်ကွၢ်က့ၤ လံာ်စီဆှံအံၤန့ၣ်သိၣ်လိပှၤဒ်အံၤ, ပှၤလၢအသံလၢခရံာ်အပူၤမ့ၢ်ဂ့ၤ, ပှၤလၢအတသံလၢခရံာ်အပူၤမ့ၢ်ဂ့ၤန့ၣ် မုၢ်အိၣ်ဝဲတနံၤန့ၣ် အဝဲသ့ၣ်တဖၣ်ကဂဲၤဆၢထၢၣ်က့ၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပှၤလၢအဂဲၤဆၢထၢၣ်ခဲလၢာ်န့ၣ် ကအိၣ်မူလီၤစိၤလီၤထီ လၢမူခိၣ်အဘီအမုၢ်တနီၤ ဒီးလၢလရာ်အပူၤတနီၤစ့ၢ်ကီးန့ၣ်လီၤ. အဃိဒီးဖဲလၢပအိၣ်မူအဆၢကတီၢ် မ့ၢ်ပအိၣ်မူဒ်လဲၣ်, မ့ၢ်ပနာ်ကစၢ်ခရံာ်တုၤလီၤတီၤလီၤကစီဒီဧါ, ပမ့မ့ၢ်ပှၤသ့ၣ်တဖၣ်လၢအိၣ်မူဒ်န့ၣ်သၢဖျၢၣ်ဒီး မုၢ်ဝဲတနံၤန့ၣ် ပကဒိးန့ၢ်ဘၣ် တၢ်မူအထူအယိာ်လၢကစၢ်ယွၤဟ့ၣ်သါပှၤလၢမူခိၣ်စ့ၢ်ကီးန့ၣ်လီၤ. မ့မ့ၢ်ပအိၣ်မူဒ်တၢ်ဘၣ်ပသး, ဒီးတၢ်နာ်ယွၤတအိၣ်လၢပပူၤဘၣ်န့ၣ် တၢ်ဝဲန့ၣ်ကကဲထီၣ်တၢ်ကီတၢ်ခဲလၢပဂီၢ်, မုၢ်နံၤခံကတၢၢ် ပဘၣ်ဂဲၤဆၢထၢၣ်အဆၢကတီၢ်န့ၣ် ပကဘၣ်ဃုထၢ, တၢ်ကဃုထၢန့ၢ်ဒၣ်ပှၤကျဲလၢ ပကလဲၤဆူလရာ်ကျဲစ့ၢ်ကီးန့ၣ်လီၤ. အဝဲအံၤန့ၣ် တမ့ၢ်တၢ်မုာ်တၢ်ခုၣ်လၢပဂီၢ်ဘၣ်. ပကွၢ်က့ၤလၢလံာ်စီဆှံအပူၤန့ၣ် ပကထံၣ်ဘၣ်ပှၤကရံၣ်သူးဖိတနီၤ အဝဲသ့ၣ်တဖၣ်အတၢ်အိၣ်မူန့ၣ် တနာ်ဝဲလၢတၢ်သံဒီးတၢ်ဂဲၤဆၢထၢၣ်သမူထီၣ်က့ၤအိၣ်ဘၣ်. လၢတၢ်န့ၣ်အဃိန့ၣ် စီၤပီလူးနီၢ်ကစၢ်ဒၣ်ဝဲန့ၣ် ဘၣ်အိၣ်ကျဲးစၢးဒီးဃုသ့ၣ်ညါဒုးနၢ်ပၢၢ်က့ၤ ပှၤကရံၣ်သူးဖိသ့ၣ်တဖၣ် ဒ်သိးကသ့ၣ်ညါလီၤတံၢ်လီၤဆဲးဝဲ တၢ်သံဝံၤဒီးတၢ်မူအိၣ်က့ၤဝဲဒၣ်န့ၣ် စီၤပီလူးနီၢ်ကစၢ်ဒၣ်ဝဲ ပမ့ၢ်ကွၢ်ဖဲ 1 ကရံၣ်သူးအဆၢဒိၣ် 15 အပူၤန့ၣ် အဝဲအိၣ်ကျဲးစၢးဒီးဒုးနၢ်ပၢၢ်က့ၤဝဲဒၣ်ပှၤကရံၣ်သူးဖိ အဃိသတးဒီး ပကမၤလိသကိးတဟါညါအံၤတၢ်ဂ့ၢ်ဖိသ့ၣ်တဖၣ် လၢစီၤပီလူးအတၢ်ဂုာ်ကျဲးစၢးလၢပှၤကရံၣ်သူးဖိသ့ၣ်တဖၣ်အဂီၢ် တကးဒံးဘၣ် မ့ၢ်ဒၣ်လၢပဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်အိၣ်မူသကဲးပဝး ဒီးတၢ်ဂဲၤဆၢထၢၣ်သမူထီၣ်က့ၤအတၢ်မ့ၢ်တၢ်တီ ခရံာ်အတၢ်မၤနၢၤတၢ်သံန့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ကစၢ်ယွၤနီၢ်နီၢ်အဃိန့ၣ်လီၤ. ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 1 အဆၢဖိ 4 ဖဲန့ၣ်စံးဝဲဒၣ်, ဒီးဖဲအဘၣ်ဃးဒီးသးစီဆှံန့ၣ် တၢ်ပာ်ဖျါထီၣ်အီၤလၢအမ့ၢ်ယွၤအဖိခွါ လၢတၢ်စိတၢ်ကမီၤ တၢ်ဂဲၤဆၢထၢၣ်က့ၤလၢတၢ်သံအဃိန့ၣ် မ့ၢ်ပကစၢ်ခရံာ်နီၢ်နီၢ်န့ၣ်လီၤ. ပမ့ၢ်ကွၢ်ကဒီးဖဲလံာ် 1 ကရံၣ်သူး 15 အဆၢဖိ 13 စံးဝဲဒၣ်, ဘၣ်ဆၣ်ဒီးတၢ်ဂဲၤဆၢထၢၣ်က့ၤလၢတၢ်သံမ့ၢ်တအိၣ်ဘၣ်ဒီး ခရံာ်တဂဲၤဆၢထၢၣ်က့ၤဘၣ်ဝဲဘၣ်. ကစၢ်ခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး တၢ်သံအဝဲန့ၣ် တမ့ၢ်တၢ်ဒ်အစံးကတိၤတ့ၢ်ဝဲအသိးဘၣ်. ဒီးဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 19 တုၤလၢ 21 အပူၤဖဲန့ၣ် ပာ်ဖျါန့ၢ်ပှၤလၢ ကစၢ်ခရံာ်တဲဆိပာ်ဝဲဒၣ်လၢအဝဲကဒိးသံသးလၢပတၢ်ဒဲးဘးအဂီၢ်, ဒီးသၢသီအပူၤကွံာ်န့ၣ် အဝဲကဂဲၤဆၢထၢၣ်ကွံာ်လၢတၢ်သံန့ၣ်လီၤ. အဝဲမ့ၢ်တဂဲၤဆၢထၢၣ်ဘၣ်လၢတၢ်သံဘၣ်ဒီး ကမ့ၢ်ပှၤလီတၢ်ဖိန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်တဲပှၤလီၤတံၢ်လီၤဆဲးလီၤ. ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲဒၣ်န့ၣ်လီၤ. ဖဲလံာ်မးသဲအဆၢဒိၣ် 17 အဆၢဖိ 22 တုၤလၢ 23 န့ၣ် စံးစ့ၢ်ကီးပှၤ ပာ်ဖျါဝဲဒၣ်လၢတၢ်ဂ့ၢ်အဝဲအံၤန့ၣ် ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံအံၤန့ၣ် လီၤဖျါထီၣ်ဝဲဒၣ် အဝဲမ့ၢ်ကစၢ်တဂၤအဃိန့ၣ်လီၤ. အဝဲမ့ၢ်တၢ်ဂဲၤဆၢထၢၣ် ဒီးတၢ်မူ ဒီးမ့ၢ်သံဘၣ်ဆၣ်ဒီး အဝဲကဂဲၤဆၢထၢၣ်ဝဲသပှၢ်ကတၢၢ်န့ၣ် လီၤဖျါထီၣ်ဝဲ အစိအကမီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ချၢန့ၣ် ပှၤကညီလၢပကပာ်ဒိၣ်အီၤ ဒ်အမ့ၢ်ပှၤလၢပှၤပှဲၤန့ၣ် တအိၣ်နီတဂၤဘၣ်. အိၣ်ဒၣ်ထဲကစၢ်ခရံာ်တဂၤဧိၤန့ၣ်လီၤ. အဝဲအတၢ်ကတိၤ ဒီးအတၢ်ဖံးတၢ်မၤ ဒီးအတၢ်ဒုးနဲၣ်ဖျါထီၣ်သ့ၣ်တဖၣ်န့ၣ် မ့ၢ်တၢ်လၢအပေါ့လီၤအခံလီၤ. ပဝဲတဘျီဘျီဒ်ပမ့ၢ်ပှၤဟီၣ်ခိၣ်ဖိအသိးလီၤ. ပစံးပကတိၤတမျိုး ပမၤတၢ်စ့ၢ်ကီးန့ၣ် တအိၣ်ဖျါထီၣ်ဒ်ပစံးပကတိၤအသိးဘၣ်န့ၣ် အိၣ်ဝဲဒၣ်န့ၣ်လီၤ. မ့မ့ၢ်ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲပာ်ဖျါဝဲဒၣ်လီၤတံၢ်လီၤဆဲး အဃိဒီး အဝဲတဲဝဲဒၣ် သးကဂဲၤဆၢထၢၣ်က့ၤလၢတၢ်သံန့ၣ် မ့ၢ်ဝဲတီဝဲ အဃိဒီးအဝဲအံၤပထံၣ်ဘၣ်လၢအမ့ၢ်စ့ၢ်ကီး မျးကယၤပှဲၤပှဲၤဖိ လၢပကစၢ်ခရံာ်အနီၢ်ကစၢ်ဒၣ်ဝဲသံဒီးဂဲၤဆၢထၢၣ်ဝဲဒၣ်အဃိန့ၣ်လီၤ. မ့တမ့ၢ်လၢပကစၢ်ခရံာ်အနီၢ်ကစၢ်ဒၣ်ဝဲ သံဒီးဂဲၤဆၢထၢၣ်ဘၣ်ဒီး ပဝဲလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ပတၢ်စူၢ်တၢ်နာ်ဒ်အသိးန့ၣ်လၢပဂီၢ်န့ၣ် မ့ၢ်စ့ၢ်ကီးတၢ်ကလီကလီန့ၣ်လီၤ. တၢ်ဂ့ၢ်ခံဘီတဘီ ပတၢ်အုၣ်က့ၤခီၣ်က့ၤ ဒီးခရံာ်အဆၢထၢၣ်သမူထီၣ်က့ၤအတၢ်မ့ၢ်တၢ်တီ, ပတၢ်အုၣ်က့ၤခီၣ်က့ၤ ဒီးခရံာ်အဆၢထၢၣ်သမူထီၣ်က့ၤန့ၣ် မ့ၢ်တၢ်အမ့ၢ်အတီလီၤ. ပတၢ်အုၣ်က့ၤခီၣ်က့ၤန့ၣ် ဒိးသန့ၤထီၣ်ဒၣ်အသးလၢ ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံအဃိန့ၣ်လီၤ. ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 14 တုၤလၢ 15 ဖဲန့ၣ် ပာ်ဖျါဝဲဒၣ် ကစၢ်ခရံာ်မ့ၢ်တမၤနၢၤတၢ်သံဘၣ်န့ၣ် တၢ်သးခုကစီၣ်လၢတၢ်မၢဖိသ့ၣ်တဖၣ်စံၣ်တဲၤတဲလီၤဝဲန့ၣ် မ့ၢ်ဒၣ်တၢ်ကလီကလီလီၤ. ဒီးတၢ်စူၢ်တၢ်နာ်န့ၣ် မ့ၢ်ဒၣ်တၢ်ကလီကလီစ့ၢ်ကီးန့ၣ်လီၤ. မ့ၢ်လၢအမ့ၢ်တၢ်မ့ၢ်တၢ်တီအဃိဒီး တၢ်မၢဖိသ့ၣ်တဖၣ်န့ၣ် အဝဲသ့ၣ်အုၣ်သးဒူဒူ ဒီးတူၢ်ဆါခီၣ်ဆါတူၢ်သံသး လၢအရှုမဲာ်ကဲမဲာ် လၢကစၢ်ခရံာ်မူဝဲဒၣ်အဃိစ့ၢ်ကီးန့ၣ်လီၤ. တဘျီန့ၣ်သရၣ်ဒိၣ် Doctor အီနညိၣ် အဝဲကွဲးလံာ်တဘ့ၣ်တဲဝဲဒၣ်ဒီး သးဝဲစ့ၢ်ကီးလၢညါန့ၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် သးတနာ်အီၤလီၤတံၢ်လီၤဆဲးဘၣ်. တၢ်သးန့ၣ်ကဒံကဒါလီၤ. တၢ်တခါမ့ၢ်တၢ်တဲမုာ်နၤဧါ, မ့ၢ်နီၢ်ကီၢ်ဧါ, ဘၣ်ဆၣ်တုၤသးဃုဖးလံာ်တဘ့ၣ်ဘၣ်တဘ့ၣ် သးဖးက့ၤလံာ်စီဆှံလီၤတံၢ်လီၤဆဲးအဆၢကတီၢ်န့ၣ် သးသ့ၣ်ညါလၢကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲသံဝံၤဒီးမူထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီးသးနာ်လီၤတံၢ်လီၤဆဲး, ဒီးသးမၤအတၢ်ဖံးတၢ်မၤတုၤမုၢ်မဆါတနံၤအံၤ, ဒီးသးစံၣ်တဲၤတဲလီၤတၢ်ဒူဒူ လၢကစၢ်ခရံာ်န့ၣ် သံဝံၤဂဲၤဆၢထၢၣ်သမူထီၣ်က့ၤဝဲဒၣ်အဃိန့ၣ်လီၤ. မ့မ့ၢ်ပှၤတဂၤလၢအနာ်ကစၢ်ခရံာ် မၤနၢၤတၢ်သံန့ၣ် ဒိးန့ၢ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်ဒီးပှၤလၢအတနာ်အီၤသ့ၣ်တဖၣ်န့ၣ် ဒိးန့ၢ်ဝဲတၢ်အုၣ်က့ၤခီၣ်က့ၤတသ့ဘၣ်န့ၣ်လီၤ. လံာ်ရိမ့ၤအဆၢဒိၣ် 10 အဆၢဖိ 9 စံးဝဲဒၣ်, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ်, ဒီးနာ်အီၤလၢနသးဒီဖျၢၣ်ညါ, ယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး နကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. တဘျီန့ၣ် ဖဲပသရၣ်မုၣ်ဒိၣ်ဆဲန့ၣ် တချုးသံအခါန့ၣ် အဝဲတဲပှၤဒ်အံၤ, ဖဲသုလဲၤအီၣ်ဘူၣ်အဆၢကတီၢ်န့ၣ် သုမဲာ်ထံလီၤတဘျီဘျီဧါ. ပတဲအီၤပမဲာ်ထံဒုတလီၤဘၣ်, ဒီးပဆိကမိၣ်က့ၤမ့ၢ်ဝဲလီၤ. ဖဲပအီၣ်ဘူၣ်အဆၢကတီၢ်န့ၣ် လၢပသးတၢ်ထံၣ်န့ၣ် ပကဆိကမိၣ်ဒီးထံၣ်မှံက့ၤကစၢ်ခရံာ် အတၢ်တူၢ်တၢ်လၢသ့ၣ်ပျဲၢ်ထူၣ်စုညါအလိၤန့ၣ် တမ့ၢ်လၢအဝဲအတၢ်ဒဲးဘးအဃိဘၣ်. မ့မ့ၢ်တခီမ့ၢ်ဒၣ်နၤယၤပတၢ်ဒဲးဘးအဃိဒီး အဝဲဘၣ်ဟံးန့ၢ်ဝဲဒၣ် တၢ်ဒဲးဘးအက့ၢ်အဂီၤဒီးဘၣ်တီၣ်ထီၣ်လၢအလိၤ, ဒီးလၢပဃိန့ၣ်အသးသမူဘၣ်လီၤမၢ်ဝဲဒၣ်န့ၣ်လီၤ. ဒီးစးထီၣ်ဖဲန့ၣ်န့ၣ် ယနီၢ်ကစၢ်ဒၣ်ယဲ ဒ်ယန့ၢ်ဘၣ်တၢ်ခွဲးတၢ်ယာ်လၢ တလါတဘျီလၢပကဘၣ်မၤဘူၣ်ခွါအဆၢကတီၢ်န့ၣ် ယဆိကမိၣ်ထံက့ၤကယီကယီမ့ၢ်လီၤ. မ့တမ့ၢ်လၢကစၢ်ခရံာ်ဘၣ်ဒီး နၤယၤန့ၣ် ပကအိၣ်လၢတၢ်သံလီၤထူလီၤယိာ်န့ၣ်လီၤ. ဖဲန့ၣ်ဒီးတုၤမ့ၢ်ယအီၣ်ဘူၣ်အဆၢကတီၢ်ဒီး ယဆိကမိၣ်ထီၣ်က့ၤတၢ်သ့ၣ်တဖၣ်ဒီး ယမဲာ်ထံမ့ၢ်တလီၤသနာ်က့န့ၣ် ယသးန့ၣ်ဘၣ်ဒိဖးဒိၣ် ခီဖျိလၢကစၢ်ခရံာ်အတၢ်တူၢ်တၢ်လၢယဃိစ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီလၢပကဟံးန့ၢ်သကိးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် ပတၢ်မၤနၢၤတၢ်သံဒီးခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအတၢ်မ့ၢ်တၢ်တီ, ပတၢ်မၤနၢၤတၢ်သံဒီးခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအတၢ်မ့ၢ်တၢ်တီ. ပသံဝံၤဒီးပကလဲၤဆူလဲၣ်. အဝဲအံၤန့ၣ်အလီၢ်အိၣ်လၢ ပကဆိကမိၣ်လီၤက့ၤပတၢ်အိၣ်မူန့ၣ်လီၤ. ပသံဝံၤအလီၢ်ခံန့ၣ် ပကဂဲၤဆၢထၢၣ်သမူထီၣ်က့ၤ ဒီးမၤနၢၤတၢ်သံဃုာ်ဒီးကစၢ်ခရံာ်လၢမူခိၣ် ဒီးစိာ်လီၤထီန့ၣ်လီၤ. အဂ့ၢ်ဒ်အံၤ, ပတၢ်သံအဝဲအံၤန့ၣ် ပမ့ၢ်ဒိးသန့ၤထီၣ်ပသးလၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံအတၢ်မ့ၢ်တၢ်တီအဖီခိၣ်န့ၣ် ပသ့ၣ်ညါလၢ ပဂဲၤဆၢထၢၣ်သမူထီၣ်က့ၤသ့ဒ်ပကစၢ်ခရံာ်တဲပှၤအသိးစ့ၢ်ကီးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲဂဲၤဆၢထၢၣ်သမူထီၣ်က့ၤလၢတၢ်သံ မ့တမ့ၢ်ဘၣ်ဖုးတၢ်တီဘၣ်န့ၣ် ခရံာ်လၢပဘါအီၤတဂၤ, ခရံာ်လၢပပိာ်ခံအီၤတဂၤ, ခရံာ်လၢပစူၢ်က့ၤနာ်က့ၤအီၤတဂၤန့ၣ် ပတၢ်အုၣ်က့ၤခီၣ်က့ၤအဂ့ၢ်န့ၣ် ပဒိးန့ၢ်ဘၣ်အီၤတသ့ဘၣ်န့ၣ်လီၤ. ပသ့ၣ်ညါလၢကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဟဲလီၤလၢဟီၣ်ခိၣ်ချၢ လၢကဒုးနဲၣ်န့ၢ်ပှၤတၢ် လၢအတၢ်ဖံးတၢ်မၤ ဒီးလၢတၢ်မၤအသးဒီးခဲလၢာ်အဖီခိၣ်န့ၣ် ပကဘၣ်ဟံးန့ၢ် ဒိအံၤတဲာ်ဘၣ်လၢအဝဲဒၣ်အအိၣ် ဒီးတဘျီဃီ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူ တသ့ဖဲသ့ဂုာ်ကျဲးစၢးအဂ့ၤကတၢၢ်လၢတၢ်ဘၣ်အသးစ့ၢ်ကီးန့ၣ်လီၤ. တဘျီဘျီဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး တၢ်အၢတၢ်သီသ့ၣ်တဖၣ်နုာ်လီၤလၢပသူၣ်ကံၢ်သးလဲအပူၤ, ဒီးပမၤဘၣ်တၢ်အါမံၤအါမံၤလၢတဘၣ်ယွၤအသးသ့ၣ်တဖၣ်အိၣ်ဝဲန့ၣ်လီၤ. ဘၣ်ဆၣ်ဒီးကစၢ်ယွၤသးလီတၢ်အဒိၣ်ကတၢၢ်န့ၣ် မ့ၢ်ဒၣ်တၢ်ပီၢ်ယၢ်လီၤက့ၤသးလီၤ. ပအၢပသီထဲလဲၣ်ထဲလဲၣ်သနာ်က့ဒီး တုၤမ့ၢ်ပပီၢ်ယၢ်လီၤက့ၤပသးနီၢ်နီၢ်န့ၣ် ကစၢ်ခရံာ်ကတူၢ်လိာ်က့ၤပှၤသပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ပမ့ၢ်ကွၢ်ဖဲ 1 ကရံၣ်သူး အဆၢဒိၣ် 15 အဆၢဖိ 18 ဖဲန့ၣ်န့ၣ် ခရံာ်တဂဲၤဆၢထၢၣ်လၢတၢ်သံန့ၣ် တၢ်သံန့ၣ်ကမ့ၢ်ဒၣ်တၢ်ကလီကလီ, ဒီးကမ့ၢ်စ့ၢ်ကီးတၢ်လီၤပျံၤလီၤဖုးလၢပဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါလၢပဖိသၣ်ခါန့ၣ် ပှၤသံမ့ၢ်အိၣ်အဟံၣ်တဖျၢၣ်ဖျၢၣ်န့ၣ် ပလဲၤတဘူၣ်ဘၣ်, ပပျံၤတၢ်လီၤ. ဘၣ်မနုၤအဃိလဲၣ်န့ၣ် ပသးပှၢ်သ့ၣ်တဖၣ်န့ၣ် တဲပှၤ, သုဖိသၣ်လဲၤလၢတၢ်သံတဂ့ၤ, သုမ့ၢ်လဲၤန့ၣ် အဝဲအဝံအကလၤတရၢန့ၣ် ဟဲထီၣ်လၢသုလိၤသ့, ဒီးပပျံၤဒီးပလဲၤတဘူၣ်ဘၣ်. ဘၣ်ဆၣ်ဒီးတုၤမ့ၢ်ပသ့ၣ်ညါတၢ်ဂ့ၤဒီးတၢ်အၢဆၢကတီၢ်, ဒီးပဖးက့ၤကစၢ်ယွၤအကလုၢ်ကထါမ့ၢ်ဂ့ၤ, ခီဖျိလၢသရၣ်သမါသ့ၣ်တဖၣ်အတၢ်သိၣ်လိနဲၣ်ယုာ်ပှၤအဃိသတးဒီး, တၢ်သံန့ၣ် ပတပာ်ဒ်အမ့ၢ်တၢ်သံလၢၤဘၣ်. ပတၢ်ပျံၤတၢ်ဖုးစ့ၢ်ကီးတအိၣ်လၢၤဘၣ်. အဂ့ၢ်ဒ်အံၤ, ပှၤသ့ၣ်တဖၣ်န့ၣ် တမ့ၢ်လၢအသံဒီးဟါမၢ်ဘၣ်. မ့မ့ၢ်တခီ အဝဲသ့ၣ်ကက့ၤအိၣ်ဝဲဒၣ်လၢတၢ်မုာ်တၢ်ခုၣ်အလီၢ်န့ၣ် ပစံးပှဲၤသ့စ့ၢ်ကီးန့ၣ်လီၤ. တဘျီန့ၣ်တဲဝဲဒၣ်ဒီး ပှၤအဲကလံးအစီၤပၤတဂၤ, ယသးပ့ၤနီၣ်အမံၤတစဲးလံ. အဝဲမ့ၢ်ပှၤတဂၤလၢ အဲၣ်ထူအဲၣ်ယွၤ, ဒီးအဝဲပၢတၢ်တသ့ဖဲသ့လၢတၢ်ဘၣ်ကစၢ်ယွၤအသးလီၤ. ဒီးအထံအကီၢ်န့ၣ်ဒိၣ်ထီၣ်လဲၢ်ထီၣ်, ဒီးအထံအကီၢ်န့ၣ်မ့ၢ်ထံကီၢ်တဘ့ၣ်လၢ ပှဲၤမးဒီးတၢ်အဲၣ်တၢ်ကွံန့ၣ်လီၤ. ဘၣ်တနံၤ ဖဲအဝဲအမုၢ်လါဘူးထီၣ်လၢကသံန့ၣ် အဝဲသ့ၣ်ညါလီၤအသးလံ. အဝဲအိၣ်လၢသးအနံၣ်အလါအပူၤစ့ၢ်ကီးလံ. ဒီးဖဲန့ၣ်န့ၣ် အဝဲမၢလီၤတ့ၢ်ဝဲဒၣ် အဟံၣ်ဖိဃီဖိအဖိမါသ့ၣ်တဖၣ်, ဒီးမၢလီၤစ့ၢ်ကီးဝဲဒၣ်အထံဖိကီၢ်ဖိသ့ၣ်တဖၣ်, တဲဝဲဒၣ်, ယမ့ၢ်သံန့ၣ် ဟီၣ်နီတဂၤတဂ့ၤ. တမ့ၢ်လၢယသံဒီးယဟါမၢ်ဘၣ်. ယကက့ၤအိၣ်ဖဲတၢ်လီၢ်လၢအမုာ်အခုၣ်လၢကစၢ်ယွၤကတဲာ်ကတီၤန့ၢ်တၢ်လၢယဂီၢ်လီၤ. မ့မ့ၢ်ဟီၣ်ခိၣ်န့ၣ် မ့ၢ်တၢ်သံအဘီအမုၢ်, ဟီၣ်ခိၣ်အဘီအမုၢ်န့ၣ်မ့ၢ်တၢ်သံအဘီအမုၢ်လီၤ. ခဲအံၤယကလဲၤဆူတၢ်မူအဘီအမုၢ် လၢအမ့ၢ်ဝဲဒၣ်ကစၢ်ယွၤအတၢ်ကတဲာ်ကတီၤလၢပဂီၢ်လၢအမ့ၢ်ဝဲတၢ်မူအထူအယိာ်အဘီအမုၢ်န့ၣ်လီၤ. ဖဲန့ၣ်ဒီးအဝဲတုၤမ့ၢ်အသံန့ၣ် အထံဖိကီၢ်ဖိဟံၣ်ဖိဃီဖိ တဟီၣ်တယၢၤနီတဂၤဘၣ် သ့ၣ်ညါဝဲလၢ အဝဲန့ၣ်ကလဲၤဆူတၢ်မုာ်တၢ်ခုၣ်အလီၢ်န့ၣ်လီၤ. အဃိဒီးပဝဲခရံာ်ဖိသ့ၣ်တဖၣ်န့ၣ် ပမ့ၢ်သ့ၣ်ညါလီၤတံၢ်လီၤဆဲးပတၢ်အိၣ်မူလၢခဲကတဃၣ်ဘၣ်ဒီး တၢ်သံတၢ်ပှၢ်န့ၣ် ပတပျံၤဘၣ်. ပဟံၣ်ဖိဃီဖိဒၣ်လဲာ်န့ၣ် တဟီၣ်တယၢၤဘၣ်, ကသးခုဃုာ်ဒီးပှၤ လၢပပာ်တ့ၢ်ကွံာ်တၢ်လီၢ်လၢအတမုာ်တခုၣ်ဒီး ပကလဲၤဆူတၢ်လီၢ်လၢအမုာ်ဝဲခုၣ်ဝဲလီၤထူလီၤယိာ်အဃိန့ၣ်လီၤ. ဒီးပမ့ၢ်ကွၢ်က့ၤလီၤ တၢ်လၢခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ် ပဝဲသ့ၣ်တဖၣ်န့ၣ် ပကမူဃုာ်ဒီးလီၤစိၤလီၤထီန့ၣ် အဝဲအံၤ ကစၢ်အကလုၢ်ကထါကွဲးအသးလၢလၢပှဲၤပှဲၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မုာ်အိၣ်ခုၣ်ဘၣ်လၢ တၢ်လီၢ်လၢပဆၢလဲၤအီၤစ့ၢ်ကီးန့ၣ်လီၤ. တဘျီန့ၣ် ဖဲတၢ်ကိၢ်ခါအဆၢကတီၢ် ဒီးယမံမီၢ်တၢ်တခါ, တၢ်ကိၢ်ယသးဒီးယလဲၤအိၣ်လၢသ့ၣ်တခိၣ်အဖီလာ်, ဒီးဖဲန့ၣ်အဆၢကတီၢ်န့ၣ် လၢယတၢ်မံမီၢ်အပူၤအီၤဒုန့ၣ် ယအိၣ်လၢသ့ၣ်တခိၣ်အဖီလာ်လီၤ. ဒီးပှၤဟဲတဂၤ အဝဲကူသိးတၢ်အဝါ, ဒီးတဲယၤဒ်အံၤ, နအိၣ်တၢ်တကၢၢ်နသး, ယတဲတၢ်ကၢၢ်န့ၣ်, အဝဲတဲမ့ၢ်စံးနကလဲၤဟးဆူပၤရဒံစူၤဧါ, ယတဲအီၤယလဲၤတဘၣ်ဘၣ်, နမ့ၢ်တဆှၢဒ်ယလဲၤတၢ်မိၣ်လဲၤသး, ဖဲန့ၣ်ဒီးအဝဲထီရီၣ်န့ၢ်ယဒံးဆ့, ထီရီၣ်န့ၢ်ယဒံးဆ့ဒီးအဝဲယူၤလၢမဲာ်ညါဒီးယၤယယူၤပိာ်အခံလၢလီၢ်ခံလီၤ. ဒီးယလဲၤတုၤလၢတၢ်လီၢ်ဖဲန့ၣ်န့ၣ် အဝဲတဲအိၣ်ဖဲအံၤ, ဟးတဂ့ၤနီၤဒီး, ဃၣ်လၢနကပိာ်ကပၤတဂ့ၤ, အိၣ်စ့ၢ်အီၤဒ်အံၤ, ဆၢထၢၣ်အိၣ်, ဒီးယဆၢထၢၣ်, ဒီးဖဲန့ၣ်အခါယနၢ်ဟူတၢ်သးဝံၣ်သိးသ့ၣ်တဖၣ်မး, မုာ်ဒိၣ်မးလီၤ, နကနၣ်တၢ်သယုၢ်သညိ ဒီးနသးခုလၢနနၢ်ဟူဘၣ်တၢ်သးဝံၣ်ဖိသ့ၣ်တဖၣ်န့ၣ်လီၤ. အိၣ်တဘျီဒီးယထံၣ်လၢကလၤကၤအိးထီၣ်သးတဘျီဃီန့ၣ်, ယထံၣ်ပှၤမူခိၣ်ဖိသ့ၣ်တဖၣ်ကူကၤတၢ်အဝါ, သူၣ်ဝံၣ်သးဆၢတၢ်သူၣ်ခုသးခု, ယကွၢ်န့ၣ်ယသးန့ၣ်ဆၢဆူအဝဲသ့ၣ်တဖၣ်အအိၣ်, တၢ်မိၣ်လဲၤသးလၢအဝဲသ့ၣ်တဖၣ်အအိၣ်လီၤ. ဘၣ်ဆၣ်ဒီးပှၤမုၢ်ကၢၢ်တဂၤတဲယၤ, နလဲၤတသ့ဘၣ်, အဆၢကတီၢ်တတုၤဒံးဘၣ်. ဘၣ်ဆၣ်ဒီးနမ့ၢ်က့ၤအိၣ်ကတဲာ်ကတီၤနသးန့ၣ် မုၢ်တနံၤနကဟဲအိၣ်ဘၣ်ဒ်လီၤ. ဒီးယသးခုဒိၣ်မးလၢအဝဲအတၢ်ကတိၤအဃိန့ၣ်လီၤ. အဃိဒီးအဝဲတဲယၤ, ယကလဲၤဆှၢနၤဆူပျုၤပူၤတၢ်လီၢ်တခါ, ဒီးယလဲၤပိာ်စ့ၢ်ကီးအဝဲအခံလီၤ. ဒီးယလဲၤတုၤဒီးဖဲန့ၣ်ဆၢကတီၢ်န့ၣ် လီၤဂာ်ဒ်သိးမုၢ်ထူၣ် တၢ်ကိၢ်ဆူၣ်ဆူၣ်အဆၢကတီၢ်န့ၣ်, ယထံၣ်ဘၣ်လၢတၢ်လီၢ်ဖးလဲၢ်တဘ့ၣ်အပူၤန့ၣ်, ပှၤတရၢန့ၣ် အခိၣ်ဆူၣ်တအိၣ်ဘၣ်, အခိၣ်ကဒၢကိးဂၤဒဲးဒိၣ်တၢ်ဘီၣ်ဘီၣ်သိသိ, ဒီးတကူတကၤဘၣ်တၢ်မး, အဝဲသ့ၣ်ဘၣ်ဆ့ၣ်နီၤဒီးပှၤပာ်န့ၢ်အီၤထးတဘ့ၣ်တဘ့ၣ်တဘ့ၣ်, ဒီးပှၤတဲလၢကဘၣ်တီၢ်ဝဲထးဝဲအံၤန့ၣ် မ့ၢ်လီၤကရဲလီၤ. ဒီးတနံၤလၢတၢ်ကိၢ်ကျါန့ၣ် ဘၣ်တီၢ်ဝဲထးသ့ၣ်တဖၣ်လီၤ. နကွၢ်ဒီးအကပၢၤကနံလီၤ, နကွၢ်လီၤသးကညီၤဒိၣ်မးလီၤ, တအိၣ်ဘှံးအိၣ်သါဘၣ်ဘၣ်. ဒီးပှၤသီၣ်ဆ့ကၤအဝၤဒၣ်တဲယၤ, နအဲၣ်ဒိးဟဲအိၣ်တၢ်လီၢ်ဖဲ, ယတအဲၣ်ဒိးဟဲအိၣ်ဘၣ်, တၢ်လီၢ်ဒ်အံၤ ယတအဲၣ်ဒိးဟဲအိၣ်ဘၣ်. အဝဲတဲယၤနထံၣ်ဘၣ်လံနီၤဒီး တၢ်မုာ်တၢ်ခုၣ်အလီၢ်ဒီးတၢ်တမုာ်တခုၣ်အလီၢ်န့ၣ် အိၣ်ဒၣ်လၢသုတၢ်အိၣ်မူအပူၤလီၤ. တဲဒီးအဝဲထီထီၣ်န့ၢ်ယဒ်ဆ့, ဒီးယဟဲက့ၤတုၤလၢသ့ၣ်ခီၣ်ထံးဒီးအဝဲဟါမၢ်ကွံာ်န့ၣ်လီၤ. ဖဲန့ၣ်ဒီးယဖုးသံနီၣ်ထီၣ်ဒီးယဆိကမိၣ်တၢ်မံမီၢ်တခါအံၤ, ယနီၢ်ကစၢ်ဒၣ်ယဲ ယဘၣ်အိၣ်ကတဲာ်ကတီၤဘၣ်စၢၤယသးလီၤ. ခဲကၢၢ်တဃၣ်မ့ၢ်တၢ်မုာ်တၢ်ခုၣ်လၢပဂီၢ်လီၤ. ဘၣ်ဆၣ်ပမ့ၢ်တအိၣ်မူဒ်ကစၢ်ယွၤစံးပှၤအသိးဘၣ်ဒီး ပကလဲၤအိၣ်ဘၣ်လၢပှၤတီၢ်ထးသ့ၣ်တဖၣ်အကျါ, တမ့ၢ်တၢ်မုာ်တၢ်ခုၣ်နီတစဲးဘၣ်န့ၣ်လီၤ. အဃိဒီးယနီၢ်ကစၢ်ဒၣ်ယဲစ့ၢ်ကီး လၢတၢ်မံမီၢ်ဒ်အသိးအဃိဒီး ယပာ်အီၤဒ်အမ့ၢ်ကစၢ်ယွၤသိၣ်လိယၤ လၢယတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်လီၣ်ဖျါအဆၢဒိၣ် 14 အဆၢဖိ 13 စံးဝဲဒၣ်, ယနၢ်ဟူတၢ်ကလုၢ်သီၣ်လၢမူခိၣ်ဒီးစံးဝဲဒၣ်, ကွဲးတုၤအံၤဆူညါ, ပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ့ၢ်လံသးန့ၣ်စံးဝဲဒၣ်, ဒ်သိးကအိၣ်ဘှံးလၢအတၢ်မၤ, ဒီးအတၢ်မၤပိာ်ထီၣ်အခံန့ၣ်လီၤ. တၢ်ဝဲအံၤမ့ၢ်တၢ်လၢအမၤမံသူၣ်မံသးပှၤဒိၣ်မးန့ၣ်လီၤ. တဘျီဘျီပဆိကမိၣ်လၢပသံဝံၤ မ့ၢ်ပကလဲၤအိၣ်ဘၣ်ဖဲလဲၣ်န့ၣ်လီၤ. မ့မ့ၢ်လၢပယီၤသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်, ကောင်းတာလုပ်ရင် ကောင်းတာရောက်မယ်. အဝဲသ့ၣ်န့ၣ်ပာ်လီၤအသးလၢမ့ၢ်မၤတၢ်ဂ့ၤန့ၣ် မုၢ်တနံၤန့ၣ် ကအိၣ်ဘၣ်ဝဲလၢ တၢ်မုာ်တၢ်ခုၣ်ဒီးတၢ်ဂ့ၤတၢ်ဝါအလီၢ်လီၤ. ဘၣ်ဆၣ်ပဝဲသ့ၣ်န့ၣ် ကစၢ်ယွၤတဲပှၤလီၤတံၢ်လီၤဆဲး လၢကစၢ်အကလုၢ်ကထါစီဆှံအပူၤအဃိဒီး ပသးဒဲးဒီးအလီၢ်တအိၣ်ဘၣ်န့ၣ်လီၤ. လွံၢ်ဘီတဘီကတၢၢ်တဘီတဲဝဲဒၣ်, တၢ်မၤန့ၢ်ဆီၣ်ခံပှၤလၢပကအိၣ်မူတၢ်အိၣ်မူလၢအမ့ၢ်အတီ, ဒီးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအတၢ်မ့ၢ်တၢ်တီ လၢပတၢ်အိၣ်မူပူၤဒ်တၢ်ကီတၢ်ခဲ, တၢ်တတီတလိၤအပူၤန့ၣ် အိၣ်ဒီးတၢ်စိတၢ်ကမီၤလၢပကအိၣ်မူဒီးမၤနၢၤဘၣ်တၢ်လ့ပစီလၢဟီၣ်ခိၣ်အတၢ်ဆီၣ်သနံးတဖၣ်ကသ့ဝဲအဂီၢ်န့ၣ်, ပကဘၣ်ဒိးသန့ၤထီၣ်ပသးလၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ လၢတၢ်သံအတၢ်မ့ၢ်တၢ်တီအဖီခိၣ်န့ၣ်လီၤ. ကစၢ်ခရံာ်မ့ၢ်တမၤနၢၤတၢ်သံဘၣ်န့ၣ်, ပတၢ်မုၢ်လၢ်သ့ၣ်တဖၣ် လၢခဲကၢၢ်တဃၣ်အတၢ်အိၣ်မူန့ၣ် တမ့ၢ်တၢ်လၢ မ့ၢ်တၢ်လီၤတံၢ်လီၤဆဲးဘၣ်. လၢတၢ်န့ၣ်အဃိဒီးကစၢ်ခရံာ်သိၣ်လိပှၤန့ၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢပတၢ်အိၣ်မူပူၤ ဒ်ကစၢ်ခရံာ်တဲပှၤအသိး, ဒ်ကစၢ်ခရံာ်မၢပှၤအသိးန့ၣ် ပကဘၣ်မၤဒ်တၢ်ဘၣ်ကစၢ်ယွၤအသးန့ၣ်လီၤ. ပမ့ၢ်တမၤဘၣ်ဒီးပတၢ်အိၣ်မူန့ၣ် လၢပမၤကမၣ်ဘၣ်တၢ်အဃိဒီး ပကမၤဘၣ်တၢ်ဒဲးဘးအါမးဒီး ပကတုၤဆူတၢ်ဂုၤဟးဂီၤသ့ဝဲဒၣ်န့ၣ်လီၤ. ပမ့ၢ်ပာ်သူၣ်ပာ်သး ပှၤလၢအတနာ်လၢတၢ်သံဝံၤအလီၢ်ခံဒီးတၢ်မူအိၣ်သ့ၣ်တဖၣ်န့ၣ်, အဝဲန့ၣ်မ့ၢ်တၢ်အိၣ်မူသကဲးပဝးလၢအဖှီၣ်အယာ်ဒိၣ်မးန့ၣ်လီၤ. အဃိဒီးပကကဲထီၣ်ဘၣ်ပှၤဟးဂီၤဖိသ့ဝဲ, ပကလီၤဘျၢကွံာ်လၢတၢ်ဒဲးဘးအပူၤဒီး ပကတုၤဆူတၢ်ဂုၤဟးဂီၤသပှၢ်ကတၢၢ်န့ၣ်လီၤ. မ့မ့ၢ်ပှၤလၢအနာ် တၢ်သံဝံၤအလီၢ်ခံဒီးတၢ်မူအိၣ်ဒံးဝဲ, လၢခံတဃၣ်အိၣ်ဒံးဝဲန့ၣ်, ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်မုၢ်လၢ်, ဒီးပကဂုာ်ကျဲးစၢး, ဒီးပကအိၣ်မူသကဲးပဝးလၢအဂ့ၤအါထီၣ်ဒီး ပကတဲာ်ကတီၤဘၣ်ပသးလၢကစၢ်အမုၢ်နံၤအဂီၢ်သ့ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ် ဖံလံးပံး အဆၢဒိၣ် 3 အဆၢဖိ 10 ဖဲန့ၣ်တဲပှၤလၢ ပှၤလၢသူၣ်လီၤအတၢ်စူၢ်တၢ်နာ်လၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံတဖၣ် ကသ့ၣ်ညါကလၢၤဘၣ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤအစိကမီၤ လၢအတၢ်အိၣ်မူအပူၤ ဒီးအတၢ်သ့ၣ်ညါခရံာ်န့ၣ် ကအိၣ်အါထီၣ်ဝဲဒၣ်န့ၣ်လီၤ. ခီဖျိလၢပသ့ၣ်ညါဘၣ်ကစၢ်ခရံာ်လီၤတံၢ်လီၤဆဲးအဃိသတးဒီး ပသ့ၣ်ညါလၢပတၢ်နာ်ယွၤ ဒီးပတၢ်အဲၣ်ယွၤန့ၣ် အါထီၣ်လၢပတၢ်အိၣ်မူပူၤသ့ဝဲဒၣ်န့ၣ်လီၤ. ကစၢ်ခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအစိကမီၤအံၤန့ၣ် မ့ၢ်ဝဲဒၣ်ပဝဲသ့ၣ်ခဲလၢာ်အဂီၢ်အဃိဒီး ပဝဲလၢပသန့ၤပသးလၢခရံာ်တဖၣ်န့ၣ် ပကဒိးန့ၢ်ဘၣ်တၢ်စိတၢ်ကမီၤတမံၤအံၤစ့ၢ်ကီးသ့ဝဲဒၣ်န့ၣ်လီၤ. တၢ်မၢဖိစီၤယိၤဟၣ်န့ၣ် အဝဲဒၣ်စံးဝဲဒ်အံၤ, ဖဲလံာ်ယၤကိာ်အဆၢဒိၣ်, စီၤယၤကိာ်စံးဝဲဒၣ်, တၢ်မၢဖိစီၤယၤကိာ်စံးဝဲဒၣ် ဖဲလံာ်ယၤကိာ်အဆၢဒိၣ် 4 အဆၢဖိ 7 န့ၣ်, မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်. ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. လၢခံကတၢၢ်န့ၣ် ယအဲၣ်ဒိးစံးဒ်လီၤ. တၢ်မၢဖိစီၤပီလူးအနီၢ်ကစၢ်ဒၣ်ဝဲ အဝဲတဲဖျါထီၣ်ဝဲဒၣ်လီၤ တ့ၢ်လီၤဆဲးဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 58, မၤသးဒ်န့ၣ်ဒီး ဘူၣ်သ့ၣ်ဝဲၢ်သ့ၣ်လၢတၢ်အဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢ, ဒီးမၤတၢ်အါအါဂီၢ်ဂီၢ်လၢ ကစၢ်အတၢ်မၤတဖၣ်အဃိတက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးပှၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး.